တနံၤညါအံၤ KNDO သုးရ့ၣ်ဃိး မၤလၤကပီၤဝဲဒၣ်တၢ်ပၢၢ်ဆၢမုၢ်နံၤ 40 ဝီတဝီ လၢ အဝဲပှၢ်ဝီလီၤမး, နတၢ်လၢသုးန့ၣ် မၤလၤကပီၤတၢ်လၢပှၢ်ဝီအိၣ်အကလုာ်ကလုာ်မး, ဘၣ်ဆၣ်ဒီး ဖဲလၢပှၤအါဂၤ မၤလၤကပီၤ တၢ်ပၢၢ်ဆၢမုၢ်နံၤဒုး အိၣ်ဒီးမူဂ့ၤသကိးဂ့ၤဆၢဒုး ကိးဘၣ်တၢ်ဖံးတၢ်ညၣ်လၢ ပှၤတပာ်ဒ်အဝဲတၢ်အီၣ်တၢ်အီဒုးလီၤဆီ very fresh လီၤ. ကိးဆံလၢ လံနံၣ်လၢ အဝဲမ့ၢ်ဝဲဒၣ်တၢ်မၤလၤကပီၤ ကညီ တၢ်ပၢၢ်ဆၢ 74 ဝီတဝီ, အဝဲန့ၣ် ပှၤစးအီၣ်တၢ်ပၢၢ်ဆၢဆူကတၢၢ်န့ၣ် KNDO တဂီၤညါအံၤ ဂီၤခီ 4 နၣ်ရံၣ် အဘျဲၣ်ပံတံ န့ၣ်အဝဲ KNDO သုးရ့ၣ်ဃိး သူၣ်ထီၣ်အံၤကဒီး တခွံလွံၢ်ခွံအသးတဟီၣ် လၢသုးက့ဃု ထံကပျၢၤ စခါန့ၣ်လီၤ. အဃိသတးအိၣ်လၢလီၢ်ကၠံမ့ၢ်ဂ့ၤ အိၣ်လၢလီၢ်ပူၤမ့ၢ်ဂ့ၤ, တဂၤလၢပလီၢ်ပကျဲသနၢၣ်ဒၣ်ဝဲသ့ၣ်နီၣ်လိာ်သး, ပှၤလၢအိၣ်ဘၣ်လၢလီၢ်ဘၣ်ကျဲဘၣ်ဒီး မၤလၤကပီၤလၢ လီၢ်ဘၣ်ကျဲဘၣ်န့ၣ်, န့ၣ် ပမိၢ်ပပၢ်ပပုၢ်ပဝဲၢ်ပသိၣ်ဒူသိၣ်မှံသ့ၣ်တဖၣ်အံၤ တၢ်ခွဲးတၢ်ယာ်လၢအဂီၢ်န့ၣ် ကဘၣ်မၤလၤကပီၤဒၣ်ဝဲလၢ ကျိဆးခိၣ်, ဒီးကဘၣ်မၤလၤကပီၤဒၣ်ဝဲဒၣ်လၢ ပှၢ်ပူၤ လၢကပံာ်ဘီဘီအကျါ လၢတၢ်ဘၣ်အၢဘၣ်သီအကျါလီၤ. ဘၣ်ဆၣ်န့ၣ်ကဆှီမ့ၢ်ဂ့ၤ, ဂ့ၤမ့ၢ်ဂ့ၤ, ပမ့ၢ်ဒၣ်တၢ်ဒ်သိးသိးလီၤ. ဆၢဂ့ၤဆၢဝါဆၢမုၢ်လၢ် ပပှၤကလုာ် လၢနံၣ်သီလါသီ တနံၤညါအံၤ ကသူၣ်ထီၣ်က့ၤကဒီး တခွံလွံၢ်ခွံ အသးတဟီၣ်တဝီ န့ၣ် မ့ၢ်ဝဲဒၣ်ယတၢ်မုၢ်လၢ်, မ့ၢ်ဝဲဒၣ်ယတၢ်ဆၢဂ့ၤ ဆၢဝါဘၣ်က့ၤ အဲၣ်ကလုာ်ထံကီၢ် သုးဖိသံၣ်ဖိသ့ၣ်တဖၣ်န့ၣ်လီၤ. မ်တၢ်ထံၣ်တၢ်တီအိၣ်ဒီးသု, သုကအိၣ်ဃူအိၣ်ဖိး လၢတၢ်ပၢၢ်ဆၢနံၣ်သီလါသီ, သုမ့ၢ်ပှၤလၢအယီၢ်သဘုၣ်ဒုၣ်ဒါ, ဒီးသုကကဲထီၣ်လၢကစၢ်ထီဘိ, မ့ၢ်ဒၣ်ယတၢ်မုၢ်လၢ်လီၤ. ကွၢ်သကိးတၢ်ဂီၤမူဆူညါ. တၢ်ပၢၢ်ဆၢမုၢ်နံၤဘၣ်မၤယဲအံၤ. ထိၣ်ပိာ်မူပှ့ၤအံၤ တယုၢ်မး, ထိၣ်ပှ့ၤလုၢ်ပှ့ၤဘဲအီၤဘၣ်, လဲၤလုၢ်ထံဝဲဖု မၤလၤကပီၤ အဝဲ ကညီတၢ်ပၢၢ်ဆၢမုၢ်နံၤကဲနဘီၣ်သးထံၣ်နဖီၣ်လီၤမလဲၣ်, ဝဲ ဂံၢ်ဒု ဂံၢ်ဒု, ဂံၢ်ဒုဒီးမိၢ်ဒီးညၣ်အုၣ်ဒုဖီၣ်ဘဲယၤ, မ့ၢ်ဆိပတၢ်အီၣ်လဲၤကမၣ်ကျဲဧါ, လဲၤတလၢဘၣ်ဖုအီၤ. အဝဲအံၤ ဖီပိာ်အီၤဒုပျး, ဂံၢ်ဒု ကဲဘီၣ်ကံ ကဲဘီၣ်လ့ဝဲ, ဂံၢ်ဒု ဂံၢ်ဒု, အံၤဒီး nuclear ပိာ်ဖးဝဲနုာ်လီၤ. ကွၢ်ကပၢၤန့ၣ် နံၤဂီၢ်နံၤ, ကပၢၤဂီၢ်န့ၣ်အပူၤန့ၣ်, မၤလၤကပီၤတၢ်ပၢၢ်ဆၢမုၢ်နံၤန့ၣ် ကွၢ်ကပၢၤဂီၢ်နံၤဂီၢ်အံၤ, အခီဒုးအိၣ်လၢဂံၢ်ဒုးဟီဒုးခံကျီလီၤ, ဝဲဆီတဘ့ၣ်ဧါ, ဆီတဘ့ၣ်န့ၣ် နအီၣ်ပှၤညီ 100 န့ၣ်ဒီးအဲၣ်ကီလီၤ တၢ်အီၣ်တကိးလီၤ, ဆီဒံၣ်က့ၤမံတုၤခဲမး, တၢ်အီၣ်တကိးဒ်အဲၣ်ဘၣ်နီၤ ယံာ်ဘျဲၣ်အီၣ်ဖီပိာ်ဒီကဂၢၢ်န့ၣ်အဲၣ်ကီလီၤဘၣ်, တၢ်တအိၣ်ဒီးပအီၣ်လၢတၢ်တအိၣ်တဲတၢ် တၢ်ဝဲ မၤလၤကပီၤဃီ တၢ်အီၣ်သံလံ တၢ်အီၣ်သံလံ, တၢ်အီၣ်သံလံအံၤ, မၤလၤကပီၤဃီ, တၢ်ပၢၢ်ဆၢမံၤညါတၢ်, အိၣ်လၢတၢ်မဲာ်ညါတဖၣ်ဒုးသီၣ်ကရံကရံ က့ၤဖီၣ်တၢ်တဖၣ်ဒုး, လီၤဘှံးတဲလၢၤ ဟဲ, တၢ်သးပှၢ်ဖီၣ်တၢ်လၢကစၢ်န့ၣ်, မၤလၢကပၢၤတဖျၢၣ်, ဖီၣ်ဒုးအပှၤဖုလၢခါတၢ်ပူၤမး, သီၣ်ဒဲဒဲ, ဝဲဒၣ်တၢ်မၤတပံာ်အီၤလီၤ ကူပာ်သံအီၤလီၤ, ပှၤ အဝဲ ပှၤ 100 ဂီၤန့ၣ် အီၣ်ဆီဖါပှၢ်တဘ့ၣ်ဒ်ဖီၣ်တကိး, ဝံၤ, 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 ပှၤဂီၢ်, ပှၤသုးဖုလၢသူၣ်ဂ့ၤသးဝါ, ဒုးဒုးအီၤ, ပှၤသုးဖုအဆီန့ၣ် ပှၤသူၣ်ဂ့ၤသးဝါလီၤ, အမ့ၢ်ပှၤသူၣ်တဂ့ၤသးတဝါဆါအီၤလီၤဒုးဒုးလီၤ, အဖိကိးပှ့ၤမါကိးပှ့ၤဒိၣ်န့ၣ် ဆါအီၤလီၤဒုးဒုးလီၤ, ယဘၣ်တၢ်ဘီလံသဲး, ဝံၤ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 , ဒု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 , တၢ်အီၣ်သံ ထံကၠီဒီးထံဃူဧါ, အဆီဖါဂီၤဒီး, နတဲဆီဖါကၠီ, ကိးဝဲ, မ့ၢ်ဝဲ မ့ၢ်ဝဲ, အိ တၢ်ဘျုး ယဲသးအီၣ်လၢအဂီၢ်ဘီလံထီ, ဆွဲသးတၢ်ဘီလံအီၤလီၤဝဲ, တၢ်ဘီလံဟဲဖးဖးယၤန့ၣ်, တကွံသ့ၣ်သးန့ၣ်, တၢ်တအီတကွံသ့ၣ်သး, အီတကွံသ့ၣ်လၢ်, အီတကွံသ့ၣ်ဖီ, တၢ်အီၣ်နအီၣ်သ့အီၤဒံးခါဒၣ်ကစၢ်မၤတအဲၣ်ကီ, အီၣ်က့ၤဒၣ်လၢ် အီၣ်က့ၤဒၣ်ဖီ အီၣ်က့ၤဒၣ် အလၢ်အီၣ်ဒီးဖီအီၣ်ဒီးသးဘျီ, အီၣ်က့ၤဒၣ်ဘိ, ကအီၣ်လီၤတိၢ်တၢ်လၢကမ့ၢ်တၢ်ခဲအံၤ, ဟဲမ့ၢ်အီၤလဲၤဖဲ, အီၣ်လီၤတိၢ်နီၢ်ကီၢ်တၢ်မ့ၢ်တၢ်ဘိန့ၣ်, ကဲ, ဒ်ပတဲအသိးလီၤ ခဲန့ၣ်, တၢ်ပၢၢ်ဆၢအမုၢ်နံၤ, အဃိသတးပှၤအါဂၤဒီးကအီၣ်ဘၣ်တၢ်အါမံၤလီၤ. ဘၣ်ဆၣ်နာ်က့ KNDO သုးရ့ၣ်ဃီဒီးအီၣ်ဝဲဒၣ်, အဝဲဆီတဘ့ၣ်မး, ဆီတဘ့ၣ်န့ၣ် အီၣ်ဝဲဒီသုးရ့ၣ်လီၤ. ပှၤသးပှၢ်တဲ, တၢ်ဒိၣ်န့ၣ်အီၣ်ယူၢ်, တၢ်ဆံးန့ၣ်အီၣ်ပံၤ, အဃိသတးန့ၣ် ခဲအံၤန့ၣ် အီၣ်ဝဲလၢအိၣ်, ဟဲက့ၤဖီၣ်တၢ်တကရၢန့ၣ်, အဃိသတးန့ၣ် လၢအီၣ်ဂ့ၤလၢအီၣ်ဝါယံၤလီၤ. အီၣ်ဘၣ်တဂၤတဒိ, နအဲၣ်လီၤ. အန့ၣ်အိၣ်ဒ်လၢတၢ်မဲာ်ညါန့ၣ်သၢတီၤ, ကဘၣ်လဲၤဆှၢဝဲ, လီၤဘဲလံ, ပှၤခးပယီၤဒိၣ်န့ၣ်, အဃိသတးန့ၣ် ဆီတဘ့ၣ်လီၤနီၤ. အဃိသတးန့ၣ် တၢ်လၢတၢ်မၤန့ၣ် တလိၣ်လၢတၢ်ဒိၣ်တၢ်မုၢ်ဘၣ်, တၢ်အဲၣ်တၢ်ကွံမုာ်န့ၣ် ပာ်ဖျါအီၤတကိးန့ၣ် ဆိကမိၣ်သးသ့လီၤမ့ၢ်ဧါ, သးပှၢ်ယံၤ အန့ၣ်အီၣ်တကိး, အမ့ၢ်သိးမၤလဲၣ် ပှၤညီ, အီၣ်အိၣ်အီၣ်အိၣ်ဆၢဆီတဘ့ၣ်လီၤ မၤလဲၣ်, ကးအီၣ်ဝဲတဂၤအီၣ်ဝဲတသ့ဒီး, မၤဒီးဘံယၤတဖျးတဖျးန့ၣ်, အီၣ်ဝဲတသ့လၢအီၣ်ဒီသုးရ့ၣ်ဘၣ်, ပၢ်ဒိၣ်အံၤ ပှၤကိးလၢပၢ်ဒိၣ် မုၢ်မူဒိၣ်အသ့ၣ်ညါ, ပဆါ သ့ကပၢၤလံ, လၢဖုပှၢ်ကံ ဖုပှၢ်ကံ, အီၣ်ဝဲလၢတၢ်ဃိတဂၤဘၣ်, မ့ၢ်ဟံးအီၣ်လီၤနၤထဲဃံသၢ, အညၣ်အိၣ်, အဃံမၤအီၣ်ဝံၤ ဝ့ၢ်လီၤခံခိၣ်ဒ်အီၣ်နၤပနၢ်ထဲဃံန့ၣ်, အဝဲတၢ်လၢ ဒ်ပတဲသိလီၤ, ပှၤလၢမၤမၤလၤကပီၤတၢ်ပၢၢ်ဆၢန့ၣ်အိၣ်ကလုာ်ကလုာ်, သုးရ့ၣ်တရ့ၣ်န့ၣ် ပထံၣ်ဘၣ်လၢနယက interview ဟဲကိးလၢ ခဲမုၢ်ဆ့ၣ်မးမး, တၢ်တၢ်ပၢၢ်ဆၢအမုၢ်နံၤ နမၤလၤကပီၤဒ်လဲၣ်, နနၢ်ပၢၢ်အီၤဒ်လဲၣ်, ဘၣ်မနုၤအဃိ နလဲၤမၤလၤကပီၤပသ့ၣ်ဂီၤ ကၢ်လံမ့ၢ်အီၤလဲၤလၢ ဖံဘိချံတၢ်ကစၢ်ကိးရၣ်သ့ၣ်န့ၣ် လဲၤမၤလၤကပီၤနီၤ, အဃိသတးန့ၣ် တၢ်လၢတၢ်မၤလၤကပီၤစံးတၢ်န့ၣ် အိၣ်ကလုာ်ကလုာ်မး, တၢ်ဆဲးအဲၣ်တၢ်မၤလၤကပီၤ, တၢ်မၤလၤကပီၤလၢသူၣ်လၢသး, တၢ်မၤလၤကပီၤလၢသူၣ်အ့ၣ်တ့ၢ်သးအ့ၣ်တ့ၢ်, တၢ်တခါအံၤန့ၣ် သူၣ်အ့ၣ်တ့ၢ်သးအ့ၣ်တ့ၢ်လီၤမး, ဆီတဘ့ၣ်န့ၣ် အိၣ်ဒီးသုးရ့ၣ်န့ၣ်, ယၤန့ၣ်ယတအိၣ်မူပဒီကၠိယထံၣ်ဘၣ်ဆိကတၢၢ်တဘျီအံၤလီၤ, ဆီတဘ့ၣ်သုးဒီးသုးရ့ၣ်ဂံၢ်ခးဒုး သၢကျီမ့ၢ်လွံၢ်ကျီလီၤဂီၢ် လိာ်ခ့သးတဖျၢၣ်, အဃိသတးန့ၣ် ပသးဝဲတဲ ပမ့ၢ်အိၣ်တကိးန့ၣ်မုာ်, ပအိၣ်တကိးန့ၣ်ဝံာ်, ပမံတကိးန့ၣ်လၢာ်, အဃိသတးတဲတၢ်ကွံမုာ်န့ၣ် ဒိၣ်မုၢ်ဂ့ၤဆံးမုၢ်ဂ့ၤန့ၣ် ပမၤတကိးအသ့လီၤ. ပတၢ်အိၣ်သူၣ်ဂီၤန့ၣ် ပမ့ၢ်ပာ်ထီၣ်ထီသးပူလိပူဆံးသး, ပမ့ၢ်ကူၣ်ဘၣ်ကူၣ်သ့န့ၣ် ပမ့ၢ်တနၢကျိၤပိာ်ကျဲ အခီပညီဒိၣ်ဘၣ်. သ့လၢလီၢ်တသ့လၢလီၢ် ဘၣ်လၢလီၢ်တဘၣ်လၢလီၢ် မၤသကိးတၢ်, ပှၤကညီန့ၣ် မ့ၢ်တဂ့ၤကျိၤန့ၣ်ဂ့ၤသွဲလီၤ. အဃိသတးန့ၣ် ဆီတဘ့ၣ်န့ၣ် အိၣ်ဒီးသုးရ့ၣ်ပူၤသတးန့ၣ် တၢ်ဘျုးလီၤ. ဆၢဆၢဝါပှၤကွၢ်တၢ်ဖိကိးဂၤဒဲး လၢ အီၣ်ဂ့ၤအီၣ်ဝါ ဖိသၣ် အီၣ်တကိးဒီး ဖိဒံဖိသၣ်ပုၢ်ဖိဝဲၢ်ဖိပုၢ်ဝဲၢ်နီၢ်ကၠီသ့ၣ်တဖၣ် ဘဲဒိၣ်မး တၢ်ဝဲ ဆၢဘျုးဆၢဖှိၣ် ပူၤတဲဝဲ ဆၢဘျုးဆၢဖှိၣ် အိၣ်ဆူၣ်လၢ်ဆါ ဝ့ၢ်ဝ့ၢ်ဝ့ၢ် စံးဘျုးဘၣ်ပှၤကညီလၢ အပှ့ၤဒုးအီၣ် ယဲဘီၣ်ကၠံအဆီဒံး ထံ ပညဲဝဲဒုးဒီနံၤန့ၣ် လီၤဘှံးအဃိသတးန့ၣ် အပှ့ၤဒုးအီၣ်တၢ် လၢညါ ဝ့ၢ်ဝ့ၢ်ဝ့ၢ်ညၣ်ဖိ ညၣ်ကိးမ့ၢ်ဘၣ် ထံ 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 ဒီးမၤလီၤစူၤဒံး မ့ၢ်လဲၤတုၤလၢန့ၣ် နတတီၢ်ဃိနတၢ်ဟးယီၤ ပကစၢ်က့ၤ ထံ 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 ထံဒုးအီၣ်ထံ ယဲဘီၣ်ကၠံ ထံ ဒုးအီၣ်ထံပှၤ တၢ်ကိးဘှ့ခိၣ်နူာ် တၢ်ကိးယုၢ်တၢ်နဘၣ်ဒုးတၢ် ယၤတမ့ၢ်တၢ်ဂ့ၤဘၣ် စံးဘျုးဘၣ် ကိးဂၤဒဲးလၢ အမၤစၢၤထံဆီဒံၣ်ညၣ်ဖိသ့ၣ်တဖၣ်လီၤ. ထံထံထံဟးဒိၣ်ဒီးတၢ်တိ ကဘၣ်ဆှၢတၢ်မဲာ်ညါမး တၢ်နခိၣ်ဒီး နခးတၢ်ဒီနံၤ ပတဲနံၤ ပတဲလီၤပှၤပှ့ၤဒုးအီၣ်ထံမး တၢ်ဘျုးတၢ်ဖှိၣ်ဖးဒိၣ် ထံထံထံ အဝဲ ဆီဒံၣ် ဆီဒံၣ် ကါတဆံ ထံကါတဆံညၣ်ဖိ လူဆံ ဆိမၤကိးတၢ်လၢအဂ့ၤကတၢၢ်လီၤ. မ့ၢ်ခါန့ၣ် တဘၣ်ယိၣ်လၢသဝီပူၤလဲၣ်ယၤန့ၣ် တယိၣ်ဒိၣ်လၢသဝီပူၤ မဆါဂၤတဲကဘီယူၤလဲၤပန့ၣ်ဝဲန့ၣ် နဒုး